ကပာ်ဖျါထီၣ်ယဲဒၣ်လံာ်စီဆှံတတီၤ ဒ်ပပၢ်သရၣ်လ့ခ့ၣ်ပှၤတၢ်ကစီၣ်ဃုထၢဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်ထါစံးထီၣ်ပတြၢၤ ယူၢ် 33 အဆၢဖိ 12, လံာ်ထါစံးထီၣ်ပတြၢၤ ယူၢ် 33 အဆၢဖိ 12, ပှၤတကလုာ်လၢယွၤမ့ၢ်အကစၢ်, ပှၤဂီၢ်မုၢ်လၢယွၤဃုထၢအီၤလၢအတၢ်န့ၢ်သါအဂီၢ်န့ၣ် ဘၣ်ဆိၣ်ဂ့ၤဝဲလီၤ. ပှၤတကလုာ်လၢယွၤမ့ၢ်အကစၢ်, ပှၤဂီၢ်မုၢ်လၢယွၤဃုထၢအီၤလၢအတၢ်န့ၢ်သါအဂီၢ်န့ၣ် ဘၣ်ဆိၣ်ဂ့ၤဝဲလီၤ. ခဲန့ၣ်ပကလဲၤဝဲဒၣ်လၢတၢ်ကစီၣ်အဆၢကတီၢ်န့ၣ်လီၤ. ပှၤလၢကလုၢ်အီၣ်လုၢ်အီပှၤလၢယွၤအကလုၢ်ကထါတၢ်ကစီၣ်န့ၣ် မ့ၢ်ဝဲဒၣ် ပပၢ်သရၣ် ဘံၣ်မဲရံးန့ၣ်လီၤ. ယွၤမၤတၢ်ဒိၣ်တဖၣ်လၢပဂီၢ်ဒီးပသးခုလၢအဃိန့ၣ်လီၤ. မ်စံးဘျုးကစၢ်ယွၤအဘျုးဖးဒိၣ်နီၢ်မးလၢ ဟ့ၣ်ယၤတၢ်ခွဲးတၢ်ယာ်, ဒ်သိးဒီးယကဆၢထၢၣ်ဘၣ်လၢကတီၢ်နၣ်ရံၣ်လၢ တၢ်လီၢ်တတီၤအံၤဒီး ဟ့ၣ်ခီဟ့ၣ်နီၤလီၤဘၣ်ကစၢ်ယွၤအကလုၢ်ကထါ ဒီးဟ့ၣ်ဂံၢ်ဘါဘၣ်ယွၤအပှၤမုၣ်လၢကတီၢ်နၣ်ရံၣ်ခဲအံၤအဂီၢ်စ့ၢ်ကီးန့ၣ်လီၤ. လၢတၢ်ဟံးန့ၢ်သကိးနီၢ်သးတၢ်ဂံၢ်တၢ်ဘါအဂီၢ်န့ၣ် ဃုတၢထီၣ်ဝဲလံာ်စီဆှံထၢတဆၢ ဒ်ပှၤပၢၤလီၢ်ဆ့ၣ်နီၤဖးဖျါထီၣ်လံတ့ၢ်လံအသိး, ဖျါဖဲလံာ်ထါစံးထီၣ်ပတြၢၤ ယူၢ် 33 အဆၢဖိ 12, ဖးကဒီးတဘျီ, ပှၤတကလုာ်လၢယွၤမ့ၢ်အကစၢ်, ပှၤဂီၢ်မုၢ်လၢယွၤဃုထၢအီၤလၢအတၢ်န့ၢ်သါအဂီၢ်န့ၣ် ဘၣ်ဆိၣ်ဂ့ၤဝဲလီၤ. တနံၤအံၤ ပှၤတကလုာ်လၢကစၢ်ယွၤအတၢ်ဃုထၢဖီခိၣ်န့ၣ် အိၣ်ဒီးအတၢ်မၤနၢၤအဃိသတးဒီးန့ၣ်ဒီး, တၢ်ဂ့ၢ်ဖိလၢတနံၤအံၤ သးအိၣ်ပာ်ဖျါဒီးဟ့ၣ်ဂံၢ်ဘါလိာ်သကိးပသးလၢ ပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးအဂီၢ်န့ၣ် ကမ့ၢ်ဝဲဒၣ် ပှၤတကလုာ်အတၢ်မၤနၢၤလီၤ. ပှၤတကလုာ်အတၢ်မၤနၢၤလၢဒိးသန့ၤထီၣ်တဂၤ, ဒိးသန့ၤထီၣ်အသးလၢ ပှၤတဂၤဘၣ်တဂၤ လၢကစၢ်ယွၤအတၢ်ဃုထၢဒီးဆိးကါဝဲအဖီခိၣ်န့ၣ်, တနံၤအံၤသးအိၣ်ပာ်ဖျါဒီး ဟ့ၣ်ဂံၢ်ဘါထီၣ်သကိးပသးကဒဲကဒဲအဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်ကဒါက့ၤတနံၤအံၤတၢ်ဂ့ၢ်ခိၣ်တီလၢပာ်ဖျါထီၣ်က့ၤပှၤလၢ တၢ်မၤနၢၤလၢအလီၢ်ခံဖိန့ၣ်, ပမ့ၢ်ကွၢ်က့ၤလၢ ကိလါကျိာ်အတၢ်ကတိၤဖိန့ၣ် ဒုးကအိၣ်ဝဲဒၣ် victory, တၢ်လၢတၢ်မၤနၢၤ victory အံၤန့ၣ်ဒီး ကိလါဖိသ့ၣ်တဖၣ်ဒုးပာ်ဖျါထီၣ်အဂ့ၢ်ဝဲဒ်သိးအံၤလီၤ. True victory is rooted in obedience to God's will. တၢ်မၤနၢၤအနီၢ်နီၢ်န့ၣ် အိၣ်သူၣ်လီၤအသးလၢတၢ်စူၢ်ဒိကနၣ်ကစၢ်ယွၤအကလုၢ်ကထါအဖီခိၣ်န့ၣ်လီၤ. အဃိန့ၣ်ဒီး တနံၤအံၤသးအိၣ်ပာ်ဖျါဒီး highlight က့ၤဝဲ ကစၢ်ယွၤအပှၤဃုထၢသ့ၣ်တဖၣ်လၢ အိၣ်လၢလံာ်စီဆှံအပူၤလၢပှၤတကလုာ်အတၢ်မၤနၢၤအဂီၢ်န့ၣ် လံာ်လီၣ်ဖျါပာ်ဖျါထီၣ်ဝဲဒၣ်န့ၣ် အိၣ်ဝဲဒၣ် 144,000 ဂၤညါ ဒ်သိးဒီးပှၤတကလုာ် ကအိၣ်ဒီးတၢ်မၤနၢၤအဂီၢ်န့ၣ် ကစၢ်ယွၤဃုထၢ ပှၤတစိၤဘၣ်တစိၤအဖီခိၣ်န့ၣ် ဘၣ်တၢ်ဂံၢ်အီၤန့ၣ် အိၣ်ဝဲဒၣ် 144,000 ဂၤ. အဃိန့ၣ်ဒီးလၢအကျါန့ၣ်ဒီး ပှၤအိၣ်ဝဲအါဂၤလီၤ. ဘၣ်ဆၣ်သနာ်က့န့ၣ်ဒီး တနံၤအံၤသးအိၣ် highlight က့ၤဝဲဒၣ်ပှၤတဂၤ လၢအမ့ၢ်ဝဲဒၣ်စီၤဒၤဝံးအဂ့ၢ်လီၤ. အဃိန့ၣ်ဒီး ပတဲလၢစီၤဒၤဝံးန့ၣ်ဒီး ပဝဲခဲလၢာ် နၢ်ဟူထံၣ်သ့ၣ်ညါတ့ၢ်လံလၢပဖိသၣ်လံၤလံၤန့ၣ်လံ. အဃိန့ၣ်ဒီးတနံၤအံၤန့ၣ်ဒီး သးအိၣ်ပာ်ဖျါဒီး highlight ထီၣ်က့ၤဝဲဒၣ် အဝဲဒၣ်အဂ့ၢ် တၢ်လဲၤခီဖျိ ဃုာ်ဒီး ယနီၢ်ကစၢ်ဒၣ်ဝဲ တၢ်ဖံးတၢ်မၤလၢကၠိဘၣ်ထွဲပူၤန့ၣ် ဘၣ်ထွဲဒီးတၢ်စံၣ်စိၤတဲစိၤအဃိသတးန့ၣ်ဒီး ယကပာ်ဖျါထီၣ် ယတၢ်လဲၤခီဖျိဖိတဆံးတက့ၢ်စ့ၢ်ကီးန့ၣ်လီၤ. အဃိသတးဒီးန့ၣ်ဒီး တနံၤလၢ တၢ်ပာ်ဖျါထီၣ်က့ၤ စီၤဒၤဝံးအတၢ်လဲၤခီဖျိဒီးအတၢ်မၤနၢၤဆူပှၤတကလုာ်အဂီၢ်န့ၣ် အိၣ်ဝဲဒၣ်တၢ်ဂ့ၢ်ဖိအိၣ်ဝဲဒၣ်သၢဘီန့ၣ်ဒီး အခီၣ်ထံးတဘီန့ၣ်ဒုးကမ့ၢ်က့ၤဝဲဒၣ် တၢ်လဲၤခီဖျိ ပှၤတကလုာ်လၢကအိၣ်ဒီးတၢ်မၤနၢၤ, ပှၤတဂၤလၢကစၢ်ယွၤဃုထၢအီၤတဂၤအံၤန့ၣ်ဒီး ကအိၣ်ဒီးတၢ်မၤနၢၤအဂီၢ်န့ၣ် အခီၣ်ထံးတဘီလၢကဘၣ်မၤဝဲဒၣ်န့ၣ် ကမ့ၢ်က့ၤဝဲဒၣ် ကဘၣ်အိၣ်ဒီးတၢ်လဲၤခီဖျိလၢအကီန့ၣ်လီၤ. ပမ့ၢ်ကွၢ်ဖဲလံာ်ရိမ့ၤအဆၢဒိၣ် 8 အဆၢဖိ 28 န့ၣ် ကထံၣ်ဘၣ်ဒ်အံၤ, ဒီးပသ့ၣ်ညါလၢပှၤလၢအအဲၣ်ယွၤ, ပှၤလၢအဘၣ်တၢ်ကိးအီၤဒ်တၢ်ကူၣ်ပာ်အသိးတဖၣ်န့ၣ်, တၢ်ခဲလၢာ်မၤဃုာ်အသးလၢတၢ်ဂ့ၤအဂ့ၢ်လၢအဂီၢ်လီၤ. ကစၢ်ယွၤအတၢ်ကိးပှၤတဂၤဘၣ်တဂၤအဖီခိၣ်န့ၣ် ကစၢ်ယွၤန့ၣ် အိၣ်ဒီးအတၢ်ကူၣ်ထီၣ်ဖးလီၤ တမံၤဘၣ်တမံၤ, တမံၤဘၣ်တမံၤလၢအဝဲသ့ၣ်အတၢ်ကိးဖီခိၣ်န့ၣ် ပကထံၣ်သ့ၣ်ညါဘၣ်ဝဲ, ဒီးလီၤဆီဒၣ်တၢ်လၢအဝဲဒၣ်အတၢ်ကိးအဖီခိၣ်န့ၣ်ဒီးအိၣ်ဒီး တၢ်ဒုးလဲၤခီဖျိတၢ်အိၣ်ဝဲစ့ၢ်ကီးန့ၣ်လီၤ. စီၤဒၤဝံးအဂ့ၢ် ပမ့ၢ်ကွၢ်ကဒါက့ၤန့ၣ်ဒီး ပကထံၣ်န့ၢ်ဘၣ်သးက့ၤဝဲဒၣ် ဖဲလၢစီၤဒၤဝံး ကဒိးန့ၢ်ဘၣ်တၢ်ခွဲးတၢ်ယာ်လၢကဒုးတၢ်လၢစီၤကၤလံယါအဆၢကတီၢ်န့ၣ် ခီၣ်ထံးတဘီလၢဘၣ်မၤဝဲဒၣ်လၢ ကဒိးန့ၢ်ဘၣ်တၢ်ခွဲးတၢ်ယာ်န့ၣ် ကဘၣ်ဟံးန့ၢ်တၢ်ပျၢလၢ စီၤပၤစီၤစီလူး ကဘၣ်ဟ့ၣ်အီၤတၢ်ပျၢမး အဝဲဒၣ်န့ၣ် ကဒိးန့ၢ်ဘၣ်တၢ်ခွဲးတၢ်ယာ် လၢကဒုးတၢ်လၢစီၤဒၤဝံးအဂီၢ်န့ၣ်လီၤ. တၢ်မၤအသးဖဲဒၣ်န့ၣ် ပမ့ၢ်ကွၢ်ကဒါက့ၤန့ၣ်ဒီး ပကထံၣ်န့ၢ်ဘၣ်သးက့ၤဝဲ စီၤဒၤဝံးအနီၢ်ကစၢ်ဒၣ်ဝဲန့ၣ် တမ့ၢ်ပှၤမနုၤမးဘၣ်, မ့ၢ်ဖိသၣ်ခွါလိာ်ဘိတဂၤလၢအဖိသၣ်ခွါထီၣ်သီတဂၤ, တမ့ၢ်လၢပှၤသ့ၣ်ညါသံၣ်ကီးဘၣ်အီၤဘၣ်. အတၢ်အိၣ်မူတၢ်လဲၤခီဖျိန့ၣ် ဘၣ်ဘျုးလိာ်သးလၢတၢ်ကွၢ်ထွဲသိဖိသ့ၣ်တဖၣ်လၢပှၢ်လၢ်ကျါ တၢ်လဲၤခီဖျိတအိၣ်ဘၣ်. အဃိန့ၣ်ဒီးတနံၤကဒိးန့ၢ်ဘၣ်တၢ်ခွဲးတၢ်ယာ်လၢစီၤပၤ ဘၣ်ပာ်ဖျါထီၣ်က့ၤဝဲဒၣ်တၢ်ဂ့ၢ်တၢ်ကျိၤလၢ စီၤပၤကအိၣ်ဒီးတၢ်သူၣ်မံသးမုာ်အဂီၢ်စ့ၢ်ကီးန့ၣ်လီၤ. တနံၤအံၤစီၤဒၤဝံးအနီၢ်ကစၢ်ဒၣ်ဝဲ ပာ်ဖျါထီၣ်က့ၤဝဲဒၣ်လၢ စီၤပၤအခီၣ်ထံး ဒ်သိးဒီးကဒိးန့ၢ်ဘၣ်တၢ်ခွဲးတၢ်ယာ် ဖိတမံၤအဂီၢ် ဖဲလံာ် 1 ၡမူၤအ့လး အဆၢဒိၣ် 17 အဆၢဖိ 33 အပူၤန့ၣ် စီၤစီလူးစံးဘၣ်စီၤဒၤဝံး, နလဲၤဒုးတၢ်ဒီးပှၤပလ့ၡသးဖိန့ၣ်တသ့ဘၣ်. အဂ့ၢ်ဒ်အံၤ, နဖိသၣ်ခွါဒံးလီၤ. မ့မ့ၢ်အဝဲဒၣ်တဂၤန့ၣ် မ့ၢ်ပှၤသုးဖိလၢအဖိသၣ်ခွါထီၣ်လံၤလံၤန့ၣ်လီၤ. အခီပညီစံးတၢ်န့ၣ် နမ့ၢ်ဒၣ်ဖိသၣ်ဒံးလီၤ နကလဲၤဒုး သုးခိၣ်တဂၤလၢအိၣ်ဒီးတၢ်လဲၤခီဖျိအါမးတဂၤအံၤန့ၣ်ဒီး မ့ၢ်ယကပျဲနၤကသ့ဒ်လဲၣ်, ပမ့ၢ်တဲလၢပတၢ်စံးတၢ်ကတိၤန့ၣ်ဒီး နာ်သက့န့ၣ်ဒီးစီၤဒၤဝံးန့ၣ်အိၣ်ဒီး တၢ်သူၣ်ဒူသးဒူ တၢ်လဲၤခီဖျိ အလၢအပှဲၤအဖီခိၣ်န့ၣ် က့ၤပာ်ဖျါထီၣ်က့ၤလၢစီၤပၤမဲာ်ညါဒ်သိးအံၤန့ၣ်လီၤ. ဖဲလၢအဆၢဖိ 34 န့ၣ်ဒီး ဒီးစီၤဒၤဝံးစံးဘၣ်စီၤစီလူး, နခ့နကွၢ်ကွၢ်အပၢ်အသိဒီးမဲာ်တဲးလဲး, ဒီးခ့ယုၢ်ဒီးတၢ်သူဟဲမါန့ၢ်သိဖိလၢသိဒီးမဲာ်တဲးလဲးတဖုအကျါလီၤ. ဒီးယလူၤအီၤ, ယမၤထူၣ်ဖျဲးအီၤလၢအထးခိၣ်, ဒီးတုၤအဂဲၤဆၢထၢၣ်ထီဒါယၤဒီး ယဖီၣ်န့ၢ်အီၤလၢအခးဆူၣ်, ဒီးကျီကွံာ်အီၤ, ဒီးမၤသံအီၤလီၤ. နခ့နပှၤမၤသံခ့ယုၢ်ဒီးတၢ်သူ, ဖဲဒၣ်န့ၣ် ပကထံၣ်ဘၣ်က့ၤဝဲ စီၤဒၤဝံးအတၢ်ပာ်ဖျါလၢစီၤပၤအမဲာ်ညါ, ပှၤဖိသၣ်ခွါဖိတဂၤအံၤန့ၣ် တမ့ၢ်ပှၤကလီကလးတဂၤန့ၣ် ပကထံၣ်န့ၢ်ဘၣ်သးက့ၤဝဲဒၣ်ဒီး အတၢ်ပာ်ဖျါ စီၤဒၤဝံးအတၢ်ပာ်ဖျါအဖီခိၣ် မ့ၢ်ဘၣ်ဒၣ်ကယဲၢ်ဖိသၣ်ခွါဖိတဂၤလၢ အကၠိသိမဲာ်တဲးလဲးလၢပှၢ်လၢ်အကျါသနာ်က့န့ၣ်ဒီး ခ့ယုၢ်တၢ်သူ တနံၤအံၤပကွၢ်ကဒါက့ၤ ခ့ယုၢ်တၢ်သူဆၣ်ဖိကီၢ်ဖိသ့ၣ်တဖၣ်အံၤ အတၢ်အိၣ်သးအဖီခိၣ်န့ၣ် လၢပနီၢ်ကစၢ်ဒၣ်ဝဲ ပမ့ၢ်ဆိကမိၣ်ပသးလၢပဒိၣ်ထူၣ်ခိၣ်ပှဲၤဒၣ်ကယဲၢ်န့ၣ် ပကမၤန့ၢ်အီၤညီညီကဒၣ်န့ၣ် တမ့ၢ်တၢ်လၢအညီဘၣ်. အဝဲန့ၣ်ပာ်ဖျါထီၣ်ဝဲဒၣ်လၢ စီၤဒၤဝံးအနီၢ်ကစၢ်ဒၣ်ဝဲန့ၣ် ကစၢ်ယွၤ ဒုးလဲၤခီဖျိတ့ၢ်လံအီၤလၢတၢ်ကီတၢ်ခဲတၢ်နးတၢ်ဖှီၣ်သ့ၣ်တဖၣ် လၢအဘုၣ်ဒီးအသးသမူ, တၢ်လဲၤခီဖျိလၢအဘုၣ်ဒီးအသးသမူအဂီၢ်န့ၣ် ပကထံၣ်န့ၢ်ဘၣ်သးက့ၤဝဲဒၣ်တၢ်လဲၤခီဖျိလၢ အနာ်ဝဲသ့ၣ်တဖၣ်အဖီခိၣ် လၢအတၢ်ပာ်ဖျါပူၤန့ၣ် ပကလဲၤဒီးနၢ်ပၢၢ်ဘၣ်ဝဲစ့ၢ်ကီးန့ၣ်လီၤ. ဒီးကမၤသံတၢ်သူ, တၢ်သူလၢတနံၤအံၤပထံၣ်, ပမ့ၢ်ကွၢ်ကဒါက့ၤန့ၣ်ဒီး တၢ်သူတဒုမးန့ၣ်ဒီး တမ့ၢ်တၢ်သူလၢအဆံးန့ၢ်ပှၤတအိၣ်နီတဒုဘၣ်. တၢ်သူသ့ၣ်တဖၣ်န့ၣ် ဒိၣ်ဒီးပှၤကူပှၤကညီသ့ၣ်တဖၣ်န့ၣ် ပကထံၣ်န့ၢ်ဘၣ်သးက့ၤဝဲဒၣ် အိၣ်လၢပှၢ်လၢ်ကျါန့ၣ် မ့ၢ်တၢ်သူသ့ၣ်တဖၣ်လၢအမံၤသ့ၣ်တဖၣ်အံၤန့ၣ်ဒီး ပကမၤနၢၤအီၤ, အလီၢ်မံအိၣ်ဒီးအဝဲန့ၣ် ပာ်ဖျါထီၣ်လၢမၤသံကွံာ်ဝဲလီၤ. တၢ်မၤသံတၢ်သူဒီး ဆၣ်ဖိကီၢ်ဖိအရဲၣ်အစဲၤဒ်သိးအံၤကန့ၢ်အဂီၢ်န့ၣ် မ့တမ့ၢ်လၢကစၢ်ယွၤဟ့ၣ်ခွဲးဟ့ၣ်ယာ်ဘၣ် စီၤဒၤဝံး, မ့တမ့ၢ်လၢကစၢ်ယွၤဟ့ၣ်မူဟ့ၣ်ဒါစီၤဒၤဝံးလၢ ဒ်သိးဒီးကလဲၤခီဖျိဘၣ်တၢ်အံၤအဂီၢ်န့ၣ် လဲၤခီဖျိဝဲဒၣ် ညီညီကဒၣ်တသ့ဘၣ်. တၢ်သ့ၣ်တဖၣ်အံၤကပာ်ဖျါထီၣ်ဝဲဒၣ်အဂီၢ်န့ၣ် ကမၤဝဲဒၣ်အဂီၢ်န့ၣ်, အဃိန့ၣ်ဒီး စီၤဒၤဝံးအနီၢ်ကစၢ်ဒၣ်ဝဲန့ၣ် ပာ်ဖျါထီၣ်ဒ်သိးအံၤ မးဒီး ကစၢ်ယွၤထိးဘၣ်စီၤပၤအသးဒီး စီၤဒၤဝံးအနီၢ်ကစၢ်ဒၣ်ဝဲဒိးန့ၢ်ဘၣ်တၢ်ခွဲးတၢ်ယာ်လီၤ. ဒီးအခီၣ်ထံး ဖဲဒၣ်န့ၣ် တၢ်အိၣ်ပာ်ဖျါထီၣ်က့ၤတၢ်ဂ့ၢ်မနုၤလဲၣ်န့ၣ် စံးတၢ်န့ၣ်, တနံၤတၢ်မၤနၢၤ လၢတမ့ၢ်တၢ်မနုၤမးလၢကဒိးန့ၢ်ဘၣ်တၢ်ခွဲးတၢ်ယာ်တမံၤအဂီၢ်သနာ်က့န့ၣ်ဒီး တနံၤအံၤန့ၣ်ဒီး စီၤဒၤဝံးအနီၢ်ကစၢ်ဒၣ်ဝဲ ဘၣ်ပာ်ဖျါထီၣ်က့ၤအတၢ်လဲၤခီဖျိတၢ်ကွၢ်ဆၢၣ်မဲာ်လၢ ကစၢ်ယွၤဒုးလဲၤခီဖျိအီၤန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. လၢတၢ်လဲၤခီဖျိတၢ်ကွၢ်ဆၢၣ်မဲာ်ပာ်ဖျါထီၣ်အကျါစ့ၢ်ကီး ယနီၢ်ကစၢ်ဒၣ်ဝဲ တၢ်အိၣ်ပာ်ဖျါထီၣ်ယတၢ်လဲၤခီဖျိဖိတဆံးတက့ၢ် လၢအဘၣ်ထွဲဒီး ယတၢ်လဲၤခီဖျိသ့ၣ်တဖၣ်အကျါစ့ၢ်ကီးန့ၣ်လီၤ. ယနီၢ်ကစၢ်ဒၣ်ဝဲန့ၣ် ယဖျိထီၣ်ဘၣ်ဝဲဒၣ် college ကၠိ လၢပဒိၣ်အကၠိဝံၤဒီးမး ယဟဲထီၣ်ဘၣ်ဝဲဒၣ် CCE တၢ်မၤလိ, တၢ်လၢ CCE တၢ်မၤလိန့ၣ် ပှၤဖျိဒီးအတီၢ် 10 ဒီးကၠိဘှဲဟဲထီၣ်ဒီးမၤလိသ့လီၤ. ဘၣ်ဆၣ်ယဲန့ၣ် ပှၤလီၤဆီ ယဒိးန့ၢ်ဘၣ်ဘှဲလၢပယီၤအကၠိဝံၤမးဒီး college ကၠိဝံၤမး ယဟဲထီၣ် CCE ဝံၤန့ၣ်ဒီးယဟးထီၣ်ဘၣ်တၢ်မၤလိလၢ တၢ်ချၢဖိတနံၤ, ဒီးယနုာ်လီၤမၤဘၣ်တၢ်လၢ NGO ဖိခံနံၤ, ဝံၤန့ၣ်ဒီးကစၢ်ယွၤဟ့ၣ်ယၤ တၢ်သိၣ်ဃီၣ်ဒီးမၤလိာ်ယကျဲ, ဒီးယဟဲက့ၤတုၤဘၣ်ဆူ ယဘၣ်အတၢ်ဖံးတၢ်မၤလီၤလၢတၢ်သူၣ်အီၣ်ဆၢၣ်ဒီးဝံသ့ၣ်အံၣ်ယၤ, ယတသံဘၣ်ဒီး ယဟဲက့ၤထီၣ်ကဘၣ်ကဒါက့ၤဝဲဒၣ် MAR အတၢ်မၤလိမးဒီး တဝံၤဘၣ်ယထီၣ်ဘၣ်တနံၣ်ခံနံၣ်ဝံၤဒီး ခီဖျိလၢပၢ်သရၣ်ဒိၣ် Doctor ယဟးဟ့ၣ်ဂံၢ်ဘါယၤအဃိန့ၣ်ဒီး ယဟဲက့ၤဒီးစဲး M.Div ဒီးယထီၣ်ဘၣ် M.Div ဒီးဖဲလၢ 2016 နံၣ်န့ၣ်ဒီး ယဖျိထီၣ်ဘၣ်ဝဲဒၣ်, ဒီးတၢ်လဲၤခီဖျိလၢကၠိ ယထီၣ်ဘၣ်ကၠိအံၤန့ၣ်ဒီး တၢ်လဲၤခီဖျိန့ၣ်တမ့ၢ်တၢ်လၢအဘီၣ်ညီဘၣ်. ယတမ့ၢ်လၢပှၤအဖျဲၣ်လၢလံာ်လၢာ်အူဘၣ်. အဃိန့ၣ်ဒီး ယနုာ်လီၤတၢ်ဒီစဲးအခါန့ၣ် ထီၣ်ထွဲထံတနုာ်ဘၣ်အဃိန့ၣ်ဒီး ယတဒိးန့ၢ်ဘၣ် scholarship နီတဘၣ်ဘၣ်. ဒီးလၢအကျါန့ၣ်ဒီး တၢ်လဲၤခီဖျိကထီၣ်ဘၣ်ကၠိအဂီၢ်န့ၣ် ကဲထီၣ်တၢ်ကီတၢ်ခဲ ယပာ်နီၢ်ကစၢ်ဒၣ်ဝဲ မ့မ့ၢ်ဘၣ်ကယဲၢ်တၢ်အိၣ်ဖှိၣ်သရၣ်သနာ်က့န့ၣ်ဒီး တမ့ၢ်တၢ်ဂံၢ်တၢ်ဘါအိၣ်လၢပှဲၤထဲန့ၣ်ကဲဆိဘၣ်. ဒီးဟ့ၣ်ကွံာ်ယၤလၢကဃ့တၢ်မၤစၢၤလၢပှၤအဂီၢ်. ဘၣ်ဆၣ်သနာ်က့န့ၣ် ယနီၢ်ကစၢ်ဒၣ်ဝဲန့ၣ် တဃ့တၢ်မၤစၢၤလၢပှၤဂၤအဂီၢ်ဘၣ်. ယကအိၣ်လၢကၠိဒွဲအဂီၢ်စ့ၢ်ကီး ယကဟ့ၣ်ကၠိဒွဲဒ်န့ၣ်ဒ်န့ၣ်အဂီၢ်န့ၣ် ယဟ့ၣ်တသ့အဃိသတး ယအိၣ်လၢတၢ်ချၢ ဒီးယထီၣ်ဘၣ်ကၠိ, တနွံန့ၣ်ယပာ်ဟ့ၣ်ယၤန့ၣ်ဒီး စ့ 25,000 ဘး, ယဘၣ်အီၣ်မ့ၤ 7 သီ တနွံအဂီၢ် 7 သီန့ၣ် ယဘၣ်အီၣ်မ့ၤလၢ 25,000 ဘးအကျါသ့, ဒီးကၠိတၢ်ထၢဝဲဒၣ် လံာ်လဲၢ်ဖိတၢ်လံာ်လဲၢ်ပှ့ၤသရၣ်ဘၣ်မၤဝဲဒၣ် လၢတၢ်န့ၣ် 25,000 အကျါ ဒီးအိၣ်ဒံးတမံၤ, ယမ့ၢ်အဲၣ်ဒိးသးလီဆ့ကၤဖိတဘ့ၣ်န့ၣ်ဒီး ယဘၣ်လဲၤခီပတာ်ကွံာ်ဒၣ် ယတၢ်အီၣ်မ့ၤတကပၢၤဘၣ်တကပၢၤလၢအဘၢၣ်စၢၤဖိန့ၣ်, စီၤယဘၣ်လဲၤခီဖျိဒ်န့ၣ်, အဃိန့ၣ်ဒီး လဲၤခီဖျိတၢ်ထီၣ်ကၠိဒီး 2016 နံၣ်ဒီး လဲၤခီဖျိဘၣ်ဝဲဒၣ် ကစၢ်ယွၤဘျုးဖှိၣ်လီၤ. ယဖျိထီၣ်ဘၣ်ဂ့ၤဂ့ၤဘၣ်ဘၣ်လီၤ. အဃိန့ၣ်ဒီးတနံၤအံၤန့ၣ်ဒီး ကွၢ်က့ၤ ယမၤတၢ်လၢကၠိဒီး ယမံထံၣ်နၢ်ဃုဘၣ်ကၠိဖိလၢ မ့တမ့ၢ်ဘၣ်လၢတၢ်ဆူးတၢ်ဆါအဖီခိၣ်ဒီး မ့ၢ်အိၣ်ဒီးတၢ်ကဒူးကဒ့ၣ်လၢတၢ်အီၣ်တၢ်အီ, ဒီးကသူဟီၣ်ဘီၣ်ဒ်န့ၣ်ဒီး ယသးပူၤန့ၣ်ဒီး ယဆိကမိၣ်ထီၣ်တၢ်တမံၤ ဘၣ်မနုၤအဃိသတးန့ၣ် ပကၠိစီဆှံအံၤန့ၣ်ဒီး ဖျဲးထီၣ်န့ၢ်လံဝဲဒၣ် ခိၣ်နၢ်လၢအဒိၣ်ထီၣ်ထီသ့ၣ်တဖၣ် ပကၠိစီဆှံတဖျၢၣ်အံၤန့ၣ် အိၣ်ဖျဲၣ်ထီၣ်ဘၣ်န့ၣ် ကီၢ်ဘ့ၣ် 20 ဒီးကီၢ်ကိးဘ့ၣ်ဒဲးန့ၣ် အိၣ်ဒီးခိၣ်နၢ်သ့ၣ်တဖၣ်အိၣ်ဝဲအသိးန့ၣ် အိၣ်လၢခိခိၣ်ပှၢ်လၢ်ကျါ ယဟးပူၤဘၣ်လၢကစၢၢ်ကလိ ပှၢ်လၢ်ကျါသ့ၣ်တဖၣ်လၢ ခိၣ်နၢ်သ့ၣ်တဖၣ်လၢ ဘျုးလီၤအသးလၢတၢ်သးခုကစီၣ်တၢ်ဖံးတၢ်မၤအိၣ်လၢဖှီၣ်ဖှီၣ်ယာ်ယာ်အိၣ်ဝဲ ပှၤဒ်သိးအံၤ တနီၤလၢမ့ၢ်အိၣ်ကတဲာ်ကတီၤသးအဆၢကတီၢ်ဒၣ်ကယဲၢ်မံ အိၣ်ဒီးတၢ်ကဒူးကဒ့ၣ်လၢတၢ်အီၣ်တၢ်အီတၢ်အိၣ်တၢ်ဆိးန့ၣ်ဒီး မ့ၢ်ကဘျုးလီၤသးလၢ တၢ်သးခုကစီၣ်တၢ်ဖံးတၢ်မၤဒ်လဲၣ်. တၢ်ဆိကမိၣ်ရိဟဲပှဲၤထီၣ်လၢယသးပူၤ အဝဲဒၣ်တပတီၢ် ဒီးတုၤမ့ၢ်ယဖျိထီၣ်ဝံၤဒီး ယနုာ်လီၤမၤဘၣ်တၢ်လၢကၠိဖဲ 2017 နံၣ် မၤဘၣ်လၢကၠိစီဆှံတဖျၢၣ်အံၤန့ၣ်ဒီး မ့ၢ်တၢ်မုာ်တၢ်ပျီၣ်ဘၣ်လၢယဂီၢ်ဒိၣ်မးလီၤ. ဘၣ်ဆၣ်သနာ်က့န့ၣ် ဖဲလၢနုာ်လီၤမၤတၢ်အဆၢကတီၢ်န့ၣ်ဒီး ယပၢ်န့ၣ်ဒိးဘၣ်တၢ်ဆါ လၢအဆုတ်ကျိရောဂါ ဘၣ်အိၣ်လၢလီၢ်မံခိၣ်လီၤ. ဟံၣ်ပူၤတၢ်ဟးလီၤလၢဟံၣ်ပူၤဒၣ်လဲာ်န့ၣ် ကလဲၤဂီၢ်န့ၣ် ဘၣ်လၢစီၤ oxygen လီၤ. အိၣ်လၢလီၢ်မံခိၣ်လီၤ. အဃိန့ၣ်ဒီး ယမၤတၢ်လၢကၠိဒီးမုၢ်ဃုနံၤန့ၣ် ပှၤတထံၣ်ယၤဘၣ်. ယဘၣ်က့ၤဆူတၢ်အိၣ်ဖှိၣ် ဒီးယက့ၤမၤပှဲၤန့ၢ်လၢအလီၢ် ဒီးမၤပှဲၤဒ်န့ၣ်ဒီး 2017 ဒီး 17 နံၣ် ဖဲတုၤလၢ 2019 နံၣ်ဒီး ခီဖျိလၢကၠိခိၣ် ကၠိနၢ်သ့ၣ်တဖၣ် အတၢ်ဂ့ၢ်အဃိ အတၢ်အိၣ်ခိၣ်ယာ်အဃိ ယမၤန့ၢ်ဘၣ် ယမါဖိတဂၤလၢလွဲၢ်ကီၢ် အဝဲန့ၣ်ဒ်အပိာ်ဆါ ခီဖျိလၢကၠိခိၣ်ကၠိနၢ်သ့ၣ်တဖၣ် အုၣ်ခီၣ်ယၤ လဲၤဃ့န့ၢ်ယၤ ဒီးယက့ၤဆဲးမၤက့ၤယတၢ်ဖံးတၢ်မၤလၢကၠိတၢ်ဖံးတၢ်မၤ ပတဲဒၣ် shortcut ဖိလီၤနီၤ. ဒီး 2021 နံၣ် အဝဲန့ၣ်ဒုးတၢ်ဂ့ၢ်ဖးဒိၣ်ဟဲအိၣ်ထီၣ်လီၤ. မ့ၢ်ဒၣ် COVID လီၤ. COVID ဟဲကဲထီၣ်န့ၣ်ဒီး မ့ၢ်ကဲထီၣ်တၢ်တၢ်လၢပဝဲကိးဒံနီၢ်ဂၤဒဲးအဂီၢ် ပှၤခဲလၢာ်ကိးဒံနီၢ်ဂၤဒဲး အိၣ်ဒီးတၢ်တၤတၢ်ဒိၣ်ပှၤလၢအကျါန့ၣ် ယနီၢ်ကစၢ်ဒၣ်ဝဲစ့ၢ် ယဘၣ်တၤတၢ်အဒိၣ်ကတၢၢ်လီၤ. 21 နံၣ်န့ၣ် ယမၤတၢ်လၢကၠိ ယအိၣ်ဒီးဟံၣ်ဖိဃီဖိလၢကၠိလံ အိၣ်လၢတၢ်သူၣ်ထီၣ်လွံၢ်ကထြၢအပူၤ ဟံၣ်ဖိဃီဖိ ဒီးဖဲန့ၣ်အဆၢကတီၢ်န့ၣ် တၢ်မၤအသးလၢယမိၢ်န့ၣ်ဒိးန့ၢ်ဘၣ် COVID နးနးကလဲာ်လီၤ. ယဘၣ်က့ၤအိၣ် ယမိၢ်ယလဲၤပျးဆူတၢ်ဆါဟံၣ် ဒီးဘၣ်လ့ၣ်လိာ်အီၤ ဘၣ်ကွၢ်ထွဲယမိၢ် ဒီးယက့ၤမံလၢယဟံၣ်လၢအင်းစိန် ဟံၣ်ဖိဃီဖိတသ့ဘၣ်. အဃိန့ၣ်ဒီးယဘၣ်လဲၤမံလၢတၢ်သူၣ်ထီၣ် L shape ပူၤ ယဘၣ်မံတဂၤလီၤ. ပှၤတဲဒ်န့ၣ်ဒ်န့ၣ်သးကန့ၣ် တၢ်ပျံၤတၢ်ဖုးလၢယဂီၢ်မနုၤမးတအိၣ်ဘၣ်. ယပျံၤတၢ်ထဲ phone မံဟဲနုာ်လီၤန့ၣ် oxygen ကလိာ်ထဲလဲၣ်ဂီၢ်န့ၣ်လၢယခိၣ်နူာ်ပူၤန့ၣ်အိၣ်တၢ်ဝဲန့ၣ်လီၤ. အဃိန့ၣ်ဒီးလဲၤခီဖျိ COVID-19 လၢနနးကျဲၤဖိဝံၤ တုၤမ့ၢ် COVID လီၤကဆှီလီၤအဆၢကတီၢ်န့ၣ် ယပာ်စူးကွံာ်သး, တဖုယပာ်ကစူးကွံာ်သးအဂီၢ်န့ၣ် လါ July န့ၣ် ယပာ်အပူၤဒ့မုၣ်စံးကတၢၢ်စူးကွံာ်သး, August န့ၣ် ယပာ်အဝဲၢ်မုၣ်စူးကွံာ်အသး, September န့ၣ် ယပာ်အနီၢ်ကစၢ်ဒၣ်ဝဲစူးကွံာ်သး, အဃိသတးန့ၣ်ဒီး တၢ်လဲၤခီဖျိအံၤဒုးကီးကစီဒီ, ယပာ်စူးကွံာ်သးဝံၤအလီၢ်ခံန့ၣ် တမ့ၢ်စူးကွံာ်သးဝံၤဒီးဝံၤဘၣ်, မ့မ့ၢ်တခီန့ၣ် အိၣ်ဒီးတၢ်လဲၤခီဖျိဒံး, အဝဲအကွၢ်တ့ၢ်ဝဲဒၣ်အတၢ်အိၣ်ဖှိၣ်အဂီၢ်န့ၣ် တသုကျဲတ့ၢ်တၢ်မနုၤမးဘၣ်. ဟံၣ်ဖိဃီဖိလၢအိၣ်လၢဟံၣ်သ့ၣ်တဖၣ်လၢ မော်ဘီအဟံၣ်န့ၣ်အိၣ်ဝဲဒံး, ဒီးယဟံၣ်ဖိဃီဖိအိၣ်လၢ အင်းစိန် အိၣ်ဒံး, အိၣ်ဒီးတၢ်ဖံးတၢ်မၤအိၣ်ဒံး, တၢ်သ့ၣ်တဖၣ်အံၤအဘၢၣ်အစၢၤအဂီၢ်န့ၣ် ယဘၣ်ကတီၤသး, ဒီးယဘၣ်လဲၤခီဖျိအဂီၢ်န့ၣ် မ့ၢ်တၢ်လၢအကီခဲဒိၣ်မးလၢယဂီၢ်လီၤ. ဘၣ်ဆၣ်သနာ်က့န့ၣ် ဖဲလၢ ယကွၢ်က့ၤစီၤဒၤဝံးအတၢ်လဲၤခီဖျိတၢ်ပာ်ဖျါသ့ၣ်တဖၣ်အကျါန့ၣ်ဒီး ထံၣ်န့ၢ်ဘၣ်သးက့ၤဝဲဒၣ် တၢ်လဲၤခီဖျိအနးအခးသ့ၣ်တဖၣ် ပလဲၤခီဖျိမၤနၢၤအီၤဝံၤအလီၢ်ခံန့ၣ် မၤသးဒ်သိးပညၣ်ဖီခိၣ် တၢ်ဘၣ်ဒိဘၣ်ထံးပှၤဝံၤအလီၢ်ခံန့ၣ် အိၣ်ဒီးအမၤယိာ်ဖိ, ယစုလိန့ၣ်အမၤယိာ်ဖိတစဲး, ဒီးယမံဖီၣ်ဘၣ်အီၤဒ်န့ၣ် တဒ်သိးယစုလၢအညၣ်လၢအဂ့ၤဘၣ်. ဘၣ်မနုၤအဃိလဲၣ် အဝဲကိးန့ၢ်, ကိးန့ၢ်ယညၣ်လၢအဂ့ၤဖိတစဲး, တဆါဒ်သိးယညၣ်လၢအဂ့ၤလၢၤဘၣ်. ပလဲၤခီဖျိ, ကစၢ်ယွၤဒုးလဲၤခီဖျိပှၤအဖီခိၣ်န့ၣ်ဒီး ယမၤလိန့ၢ်ဘၣ်တၢ်မနုၤလဲၣ်န့ၣ်, ကစၢ်ယွၤဒုးလဲၤခီဖျိပှၤလၢသးသမူတၢ်လဲၤခီဖျိအနးအခးသ့ၣ်တဖၣ်အဖီခိၣ်န့ၣ်, တမ့ၢ်ဒ်သိးဒီးကထုးလီၤဃံၤပှၤ ဒ်သိးဒီးပကဆီၣ်လီၤပှၤလၢ ပကလီၤဆူတၢ်ဖးလၢ်ဘၣ်. မ့မ့ၢ်တခီန့ၣ် ဖဲလၢယလဲၤခီဖျိတၢ်ယနီၢ်ကစၢ်ဒၣ်ဝဲဝဲဂံၢ်အလီၢ်ခံန့ၣ်, ဒိးန့ၢ်ဘၣ် တၢ်လဲၤခီဖျိလၢခါဆူမဲာ်ညါကဘၣ်လဲၤခီဖျိအဂီၢ်န့ၣ်, သးလၢပတဆိကမိၣ်သ့ၣ်တဖၣ်အဖီခိၣ်န့ၣ် ပဒိးန့ၢ်ဘၣ်ကွံာ်ဝဲဒၣ် သးလၢအကိၤသ့ၣ်တဖၣ်. အဃိန့ၣ်ဒီးတနံၤအံၤစ့ၢ်ကီးန့ၣ်ဒီး စီၤဒၤဝံးအနီၢ်ကစၢ်ဒၣ်ဝဲပာ်ဖျါထီၣ်အတၢ်လဲၤခီဖျိသ့ၣ်တဖၣ်အံၤန့ၣ် တမ့ၢ်တၢ်လၢအညီဘၣ်. ပဖးလံာ်စီဆှံဒီးပမ့ၢ်ကွၢ်န့ၣ်ဒီး မၤသးဒ်သိးပဖးအီၤဒ်သိးနးမုာ်ဘၣ်လၢပနၢ်လီၤ. ဘၣ်ဆၣ်သနာ်က့န့ၣ် ဖဲလၢအဝဲကၠိသိဆၢကတီၢ် ဘၣ်လဲၤခီဖျိတၢ်လဲၤခီဖျိသ့ၣ်တဖၣ်အံၤအဖီခိၣ်န့ၣ် ကနးကဖှီၣ်ဝဲဒၣ်လီၤ. ဘၣ်သ့ၣ်သ့ၣ်တဘျီဒုကအိၣ်ဒီး တၢ်သူၣ်အ့န့သးပူၤပီၢ် ဒီးတၢ်ပျံၤတၢ်ဖုးဒိၣ်မးလီၤ. မ့တမ့ၢ်ဘၣ်လၢကစၢ်ယွၤအဃိန့ၣ်. အဃိန့ၣ်ဒီး တနံၤအံၤ ပဝဲနၤယၤသ့ၣ်တဖၣ် တနံၤအံၤ ပကအိၣ်ဒီးတၢ်မၤနၢၤလၢပပှၤကလုာ်အဂီၢ်, ကစၢ်ယွၤဃုထၢထီၣ်ပှၤတဂၤဘၣ်တဂၤသ့ၣ်တဖၣ်အဖီခိၣ်န့ၣ် အိၣ်ဒီးတၢ်ဒုးလဲၤခီဖျိတၢ်အံၤန့ၣ်ဒီး တမ့ၢ်လၢကဆီၣ်လီၤဃံၤအဂီၢ်ဘၣ်. ပဝဲနၤယၤသ့ၣ်တဖၣ်စ့ၢ်ကီးန့ၣ်ဒီး ပကမ့ၢ်က့ၤမုၢ်တနံၤ ပှၤတဒူၣ်လၢပဟံၣ်ဖိဃီဖိအဂီၢ်, ပှၤတဒူၣ်လၢပတၢ်အိၣ်ဖှိၣ်အဂီၢ်, ပှၤတဒူၣ်လၢပကဝီၤအဂီၢ်, ပှၤတဒူၣ်လၢပထံပကီၢ် တၢ်လီၢ်တတီၤအဂီၢ် ဘၣ်သ့ၣ်သ့ၣ်ကမ့ၢ်ဝဲသ့ၣ်, ပဝဲနၤယၤကိးဒံနီၢ်ဂၤဒဲးလၢပဘၢၣ်ကဝီၤဒၣ်ဝဲအပူၤန့ၣ်ဒီးတနံၤအံၤန့ၣ်ဒီး, အဃိန့ၣ်ဒီး ပကတုၤဆူတၢ်မၤနၢၤအဂီၢ်န့ၣ် ပဝဲတဂၤဘၣ်တဂၤ ပတၢ်အိၣ်ဆိးအလီၢ်အကျဲ ပတၢ်သန့ၤထီၣ်ပသးတဒ်သိးဘၣ်အဃိသတးဒီးန့ၣ်ဒီး ကစၢ်ယွၤကဟ့ၣ်ပှၤတၢ်သိၣ်လိဘၣ်သ့ၣ်သ့ၣ် တဂၤဒီးတဂၤတဒ်သိးဝဲဘၣ်. တၢ်သိၣ်လိလၢကဟ့ၣ်ပှၤ ပကဘၣ်လဲၤခီဖျိသ့ၣ်တဖၣ်အံၤအဂီၢ်န့ၣ် ပကဘၣ်လဲၤခီဖျိမၤနၢၤတၢ်လၢကစၢ်ယွၤအဂံၢ်အဘါလၢလၢပှဲၤပှဲၤ, ပမ့ၢ်လဲၤခီဖျိမၤနၢၤတၢ်ဂ့ၤဂ့ၤဘၣ်ဘၣ်န့ၣ်ဒီး ပကလဲၤခီဖျိဘၣ် ပသးသမူတၢ်လဲၤခီဖျိတပတီၢ် ဒ်စီၤဒၤဝံးပသမၢလီၤတူာ်ဘၣ်စ့ၢ်ကီးန့ၣ်လီၤ. အဝဲဒုးကစၢ်ယွၤအတၢ်ဃုထၢပှၤတဂၤအဖီခိၣ် အတၢ်မၤနၢၤအခီၣ်ထံးတပတီၢ် တပတီၢ်, ခံပတီၢ်တပတီၢ် လၢအပာ်ဖျါထီၣ်ဝဲဒၣ်လၢ အတၢ်ကွၢ်ဆၢၣ်မဲာ်လီၤ. ကစၢ်ယွၤဃုထၢထီၣ်ပှၤတဂၤ, ကစၢ်ယွၤအပှၤဃုထၢလၢ ကဘၣ်လဲၤခီဖျိတုၤလၢအတၢ်မၤနၢၤအဂီၢ်န့ၣ် ခံပတီၢ်တတီၤလၢကဘၣ်လဲၤခီဖျိဝဲဒၣ်မ့ၢ်ဒၣ်အတၢ်ကွၢ်ဆၢၣ်မဲာ်လီၤ. လံာ်အ့းဖ့းစူး ဆၢဒိၣ် 6 အဆၢဖိ 13, မၤသးဒ်န့ၣ်ဒီး ဟံးန့ၢ်ယွၤအစုကဝဲၤခဲလၢာ် ဒ်သိးသုဆၢထၢၣ်လၢမုၢ်နံၤအအၢန့ၣ်ကသ့, ဒီးဒ်သိးသုကမၤတၢ်ခဲလၢာ်ဝံၤဒီး သုကဆၢထၢၣ်တက့ၢ်. လံာ်အ့းဖ့းစူးဒုးပာ်ဖျါထီၣ်, စီၤပီလူးအနီၢ်ကစၢ်ဒၣ်ဝဲဟ့ၣ်ဂံၢ်ဘါပှၤ, ဒီးဟ့ၣ်ဂံၢ်ဘါဆူပှၤလၢအဖးဒိကနၣ်တၢ်အအိၣ်န့ၣ်ဒီး ဟံးန့ၢ်ယွၤအစုကဝဲၤခဲလၢာ်, ကစၢ်ယွၤအစုကဝဲၤတနံၤအံၤ ပကမၤလိသကိးကစၢ်ယွၤအစုကဝဲၤတဆံးတက့ၢ်. တၢ်လၢကစၢ်ယွၤကစုအကဝဲၤအဖီခိၣ်န့ၣ်ဒီး ပကထံၣ်န့ၢ်ဘၣ်သးက့လၢတၢ်ဘူၣ်တၢ်ဘါသၢမံၤအဖီခိၣ်န့ၣ်, ယဃုထံၣ်သ့ၣ်ညါက့ၤဝဲတစဲး, ဒီးဟ့ၣ်နုာ်အတၢ်ဘါန့ၣ်ဒီး အိၣ်ဒီးယွၤအစုကဝဲၤအိၣ်ဝဲဒၣ် သၢမံၤလၢအပာ်ဖျါထီၣ်ဝဲဒၣ်. တၢတမံၤန့ၣ်အိၣ်ဝဲဒၣ် ယဖးလၢ ကိလၤသူအကျိာ်မံၤတပံာ်ဒုး ဝံသးစူၤနၢ်ပၢၢ်ယၤ, စူဒြးရှၣ်ဆၣ်ရၤ, အဝဲန့ၣ်ဒုးပာ်ဖျါထီၣ်ဝဲဒၣ်လၢ ယွၤစုကဝဲၤတခါလၢအမ့ၢ်ဝဲဒၣ် ဗိဿနိုးကိုင်ဆောင်သော ကောင်းကင်ဓာတ်ပြား, အဝဲဒုးအိၣ်ဒီးအစိအကမီၤအလၢပှဲၤ. ခံမံၤတမံၤလၢအပာ်ဖျါထီၣ်ဝဲဒၣ် Trishul လၢအပာ်ဖျါထီၣ်ဝဲဒၣ် Lord Shiva, အဝဲဒုးပှၤလၢအသးစဲလၢကိလၤသူအကျါဒဲဒုး ဘၣ်သ့ၣ်သ့ၣ်ကထံၣ်နၢ်ဟူဘူးဝဲဒၣ် Shiva အမံၤဝဲန့ၣ်, တန်ခိုးနှင့် အသွင်ပြောင်းခြင်း၊ ဘုန်းတန်ခိုးနှင့် စည်းကပ်မှုကို ကိုယ်စားပြုသော သင်္ဘော အဝဲသ့ၣ်ဒုးတဲဝဲဒၣ်လၢ ကစၢ်ယွၤအစုကဝဲၤတခါ, ဒီးသၢမံၤတမံၤ ပာ်ဖျါထီၣ်ဝဲဒၣ် Brahmastra, Brahmastra အဝဲဒုးဟ့ၣ်ဝဲဒၣ်အခီပညီလၢ ကြီးမားသော အဖျက်စွမ်းအားကြီးတဲ့ လက်နက် စုကဝဲၤဒ်လဲၣ် တကလုာ်ဝဲဒုး ပတသ့ၣ်ညါဘၣ်. ဘၣ်ဆၣ်သနာ်က့န့ၣ် တၢ်ဘူၣ်တၢ်ဘါတကလုာ်အံၤအပူၤန့ၣ် ပာ်ဖျါထီၣ်ဝဲဒၣ်လၢကစၢ်ယွၤအစုကဝဲၤသၢမံၤ, မ့မ့ၢ်လၢ ပှၤအံၣ်စလၣ်ဖိသ့ၣ်တဖၣ် အတၢ်ဘူၣ်တၢ်ဘါအပူၤန့ၣ် ဒုးပာ်ဖျါထီၣ်ဝဲဒၣ် Jua လၢပာ်ဖျါထီၣ်ဝဲဒၣ်န့ၣ် အဝဲသ့ၣ်ဒုးပာ်ဖျါထီၣ်တၢ်ထုကဖၣ်, တၢ်ထုကဖၣ်န့ၣ်မ့ၢ်ဝဲဒၣ်အဝဲသ့ၣ် အတၢ်ဘူၣ်တၢ်ဘါအယွၤအစုကဝဲၤ မ့ၢ်စ့ၢ်ကီးမူခိၣ်ဒီးဟီၣ်ခိၣ်တၢ်အဂံၢ်ခီၣ်ထံးစ့ၢ်ကီးန့ၣ်လီၤ. ဒီးမ့မ့ၢ်လၢပဝဲလၢပှၤလၢအစူၢ်က့ၤနာ်က့ၤတၢ် ပဝဲလၢပှၤခရံာ်ဖိသ့ၣ်တဖၣ်အဂီၢ်ဒုး ကစၢ်ယွၤအစုကဝဲၤဒုးမ့ၢ်ဒၣ်တၢ်ယိယိဖိလၢ လံာ်ဧ့ၤဘြံၤအဆၢဒိၣ် 6 အဆၢဖိ 17 ပာ်ဖျါထီၣ်ဝဲဒၣ် မ့ၢ်ဒၣ်ကစၢ်ယွၤအကလုၢ်ကထါန့ၣ်လီၤ. လံာ်ဧ့ၤဘြံၤအဆၢဒိၣ် 6 အဆၢဖိ 10, ဒီးကူၣ်ထီၣ်တၢ်အုၣ်က့ၤခီၣ်က့ၤအခိၣ်ကူၣ်သူၣ်, ဒီးဟံးထီၣ်သးနၤလၢယွၤအကလုၢ်အကထါတက့ၢ်. အဝဲဒုး ပဝဲလၢပှၤလၢအစူၢ်က့ၤနာ်က့ၤတၢ်အဂီၢ်န့ၣ် ယွၤအစုကဝဲၤဒုးကမ့ၢ်ကွံာ်ဝဲဒၣ် ကစၢ်ယွၤအကလုၢ်ကထါန့ၣ်ဒီး တနံၤအံၤ တၢ်ကွၢ်ဆၢၣ်မဲာ်အဖီခိၣ် ပမ့ၢ်က့ၤကွၢ်ကဒါက့ၤလၢစီၤဒၤဝံးအတၢ်ကွၢ်ဆၢၣ်မဲာ် ဖဲလၢကဒုးသုးဒီးစီၤကၤလံယၤအဆၢကတီၢ်န့ၣ် စီၤကၤဝံးအနီၢ်ကစၢ်ဒၣ်ဝဲဘၣ်လဲၤခီဖျိတၢ်ဂ့ၢ်ဖးဒိၣ်ခံမံၤ, တၢ်ဂ့ၢ်ဖးဒိၣ်အခီၣ်ထံးတမံၤ, တၢတမံၤန့ၣ် လၢဖျါဝဲဒၣ်ဖဲလဲၣ်န့ၣ် လၢဖျါဝဲဒၣ်ဖဲလံာ် 1 ၡမူၤအ့လး အဆၢဒိၣ် 17 အဆၢဖိ 28 စီၤဒၤဝံးအနီၢ်ကစၢ်ဒၣ်ဝဲ ဖဲလၢအနၢ်ဟူဘၣ်ပှၤဖလ့ၡသးဖိသ့ၣ်တဖၣ် ဟဲမၤနၢၤမၤထးထံအကီၢ်, ဒီးဟဲဒုၣ်ဒွဲၣ်စံးအဲ အစီၤလိၤစီၤပၤအခိၣ်အနၢ်သ့ၣ်တဖၣ်အဆၢကတီၢ်န့ၣ် အိၣ်ဒီးတၢ်သူၣ်ဒိၣ်သးဖျိး တၢ်သူၣ်ဒိၣ်သးထီၣ် လၢမခံမရပ်နိုင်တဲ့စိတ် အဃိသတးန့ၣ်ဒီး အဝဲအနီၢ်ကစၢ်ဒၣ်ဝဲန့ၣ် သးအိၣ်တြီဆၢမၤနၢၤကွံာ်ဝဲဒၣ် ဒုၣ်ဒါတဂၤအံၤအဖီခိၣ်အဂီၢ်န့ၣ် အိၣ်ဒီးတၢ်စူၢ်စူၢ်သးဂဲၤလၢ အဝဲဒၣ်ကဂဲၤလိာ်လၢကဒိးန့ၢ်ဘၣ်တၢ်ခွဲးတၢ်ယာ်အဂီၢ်. ဖဲန့ၣ်န့ၣ် ထံၣ်လိာ်သးဒီးအဒီပုၢ်ဝဲၢ် အဝဲၢ်သၢဂၤ စီၤဒၤဝံးအနီၢ်ကစၢ်ဒၣ်ဝဲန့ၣ် ဒီပုၢ်ဝဲၢ်ဃိးဂၤသ့ၣ်တဖၣ် မ့ၢ်ပှၤအဆံးကတၢၢ်လၢဘၣ်ကွၢ်သိမဲာ်တဲးလဲးလၢဟံၣ်ဃီအပူၤ, အဝဲၢ်သၢဂၤအံၤန့ၣ် မ့ၢ်ပှၤလၢ အဖံးတၢ်မၤတၢ်လၢစီၤလိၤစီၤပၤအဖီလာ်အိၣ်ဒီးအလီၢ်အလၤ, တနံၤအံၤန့ၣ်ဒီး ဖဲလၢစီၤဒၤဝံးအနီၢ်ကစၢ်ဒၣ် ဂုာ်ကျဲးစၢးတၢ်အဆၢကတီၢ်န့ၣ် တၢ်ဂ့ၢ်အခီၣ်ထံးတမံၤလၢအဝဲဒၣ်ဘၣ်လဲၤခီဖျိကွၢ်ဆၢၣ်မဲာ်န့ၣ် ဒီပုၢ်ဝဲၢ်အနီၢ်ကစၢ်ဒၣ်ဝဲလၢအိၣ်ဖျဲၣ်ဒီးတပုၢ်ဃီတမိၢ်ဃီတပၢ်ဃီ အဖီလာ်အံၤန့ၣ်ဒီး တၢ်ထံၣ်ထံၣ်အံၤစံးလီၤ စီၤဒၤဝံးန့ၣ်လီၤ. တၢ်ထံၣ်အံၤထံၣ်စံးအံၤန့ၣ်ဒီး ပမ့ၢ်ကတၢၢ်လၢပတၢ်ကတိၤညီကဒၣ်သးန့ၣ် သနာ်က့န့ၣ်ဒီး အဆၢကတီၢ်လၢတၢ်မၤအသးဖဲန့ၣ်ဂ့ၤန့ၣ်ဒီး မ့ၢ်တၢ်တာ်တၢ်လၢအဂီၢ်ဖးဒိၣ်တမံၤလီၤ. ဘၣ်မနုၤအဃိသတးလဲၣ်န့ၣ်ဒီး တနံၤအံၤန့ၣ်ဒီး စီၤဒၤဝံးအဝဲၢ်အနီၢ်ကစၢ်ဒၣ်ဝဲလၢအိၣ်ဖျဲၣ်လီၤတပုၢ်ဃီ လၢအဝဲၢ်လၢ အိၣ်ဆိးလၢအဝဲၢ်မဲာ်ညါ အဝဲဒၣ်အမဲာ်ညါ ဒီးမၤဖံးတၢ်မၤတၢ်လၢတၢ်တီခိၣ်ရိၣ်မဲတၢ်တ့ၢ်လံတၢ်အဖီခိၣ်, ဒီးထံၣ်လၢအဝဲဒၣ်အနီၢ်ကစၢ်ဒၣ်ဝဲ တၢ်သးဆူၣ်လၢကမၤတၢ်ဂ့ၢ်တမံၤကဒုးဆၢဒုၣ်ဒါအဖီခိၣ်န့ၣ် ဖဲလၢအဃုကျဲလၢကဒိးန့ၢ်ဘၣ်တၢ်ခွဲးတၢ်ယာ်အဆၢကတီၢ်န့ၣ် ဝဲၢ်သ့ၣ်တဖၣ်န့ၣ် အတၢ်ထံၣ်အီၤလၢ နမ့ၢ်ပှၤတဂၤ တၢ်ထံၣ်ထံၣ်စံးအီၤ အကွၢ်သိမဲာ်တဲးလဲးလၢ ပှၢ်လၢ်ကျါ မ့ၢ်နပာ်တ့ၢ်သိမဲာ်တဲးလဲးသ့ၣ်တဖၣ်လဲၣ် မတၤအစုပူၤလဲၣ်. နကြၢးအိၣ်ဒၣ်လၢနသိသ့ၣ်တဖၣ်အကျါလီၤ. တၢ်ကတိၤတဘီအံၤလၢပှၤအသးဆူၣ်တဂၤအဖီခိၣ်လၢ ပှၤလၢအကြၢးဆၢတၢ် ပှၤသးစၢ်တဂၤလၢဒိၣ်ထီၣ်သီတဂၤအံၤအဂီၢ်န့ၣ် မ့ၢ်တၢ်တာ်တၢ်လၢအဂီၢ်လၢသူၣ်ဂ့ၤသးကျိၤတခီဒိၣ်မးလီၤ. အဃိန့ၣ်ဒီးပမ့ၢ်ကွၢ်ကဒါက့ၤန့ၣ် တနံၤအံၤ ပဝဲလၢယွၤအပှၤဃုထၢသ့ၣ်တဖၣ်လၢပဝဲတဂၤဘၣ်တဂၤဒၣ်ဝဲစုာ်စုာ်လၢပဘၢၣ်ကဝီၤပူၤ ကစၢ်ယွၤဃုထၢပှၤလၢပကမၤတၢ်, တၢ်ဖံးတၢ်မၤသ့ၣ်တဖၣ်အခီခိၣ်န့ၣ် ပမ့ၢ်ကွၢ်ကဒါက့ၤန့ၣ်ဒီး ပှၤဒ်သိးဒီးပှၤတကလုာ်ကအိၣ်ဒ်သိးပဒီပုၢ်ဝဲၢ်လၢအဒိးန့ၢ်ပှၤ ခီဖျိလၢပနုာ်လီၤလၢတၢ်ဖံးတၢ်မၤသ့ၣ်တဖၣ်အဖီခိၣ်အဃိန့ၣ်ဒီး တၢ်ထံၣ်ထံၣ်စံးပှၤန့ၣ်ကအိၣ်ခိ, ခီဖျိလၢ ပနီၢ်ကစၢ်စံးဝဲ ဒီးပတၢ်လဲၤခီဖျိစှၤဝဲ အဃိသတးန့ၣ်ဒီး တၢ်ကတိၤသ့ၣ်တဖၣ်လၢအဝဲသ့ၣ်ကတိၤဝဲဒၣ်လၢ မ့ၢ်တဆၢမုၢ်လၢ်လၢအဝဲသ့ၣ်အသးပူၤသနာ်က့န့ၣ်ဒီး ပှၤလၢအဒိးဘၣ် တၢ်နၢ်ဟူတၢ်ကတိၤသ့ၣ်တဖၣ်အံၤအဂီၢ်န့ၣ် ကဲလီၤက့ၤဝဲဒၣ် လၢပဂီၢ်န့ၣ် တၢ်ထံၣ်အံၤထံၣ်စံးသ့ၣ်တဖၣ်န့ၣ် သ့ဝဲဒၣ်လၢပကလဲၤခီဖျိပသးသမူတၢ်လဲၤခီဖျိ ခါဆူမဲာ်ညါအဂီၢ်, ပကလဲၤခီဖျိလၢပတၢ်တြီမၤတံာ်တာ်လၢအမဲာ်ညါအဂီၢ်တပတီၢ်အဂီၢ်န့ၣ် ကဲထီၣ်တၢ်မၤတံာ်တာ်လၢသူၣ်ဂ့ၤသးကျိၤတခီ သိမ်ငယ်စိတ် လုံးဝဝင်သွားမယ်၊ ကိုယ့်ကိုယ်ယုံကြည်တဲ့စိတ် လုံးဝပျောက်ဆုံးသွားမယ်။ တၢ်သ့ၣ်တဖၣ်အံၤအဂီၢ်န့ၣ် ကဲထီၣ်ဝဲသ့ ခံမံၤတမံၤ တၢ်လၢစီၤဒၤဝံးကဘၣ်တာ်တၢ်လၢအီၤ, ဒုၣ်ဒါလၢအတၢ်အံၣ်ထံၣ် ထံၣ်အံၤထံၣ်ဆံးအီၤ, ဖျါဖဲလံာ် 1 ၡမူၤအ့လး အဆၢဒိၣ် 17 အဆၢဖိ 43 ဒုၣ်ဒါနီၢ်ကစၢ်ဒၣ်ဝဲ ပှၤဖလ့ၡသးဖိအသုးခိၣ်ဒိၣ်နီၢ်ကစၢ်ဒၣ်ဝဲန့ၣ် တဆိကမိၣ်အီၤတၢ်နီတမံၤဘၣ် အကျါန့ၣ်ဒီး အတၢ်ကတိၤအကျါန့ၣ်ဒီး အိၣ်ဒီးတၢ်ရဲၣ်တၢ်စၢၣ်တဆံးတက့ၢ်. ဖဲအဆၢဖိ 43 န့ၣ် ပကထံၣ်ဘၣ်က့ၤဝဲဒၣ်, ဒီးပှၤဖလ့ၡသးဖိန့ၣ် စံးဘၣ်စီၤဒၤဝံး, ယမ့ၢ်ထွံၣ်တဒုဧါ, အဂ့ၢ်ဒ်အံၤ, နဟဲဆူယအိၣ်ဒီးနီၣ်ထိးလီၤ. ဖဲန့ၣ်တၢ်န့ၣ် ပကထံၣ်ဘၣ်က့ၤဝဲဒၣ် ပှၤဖလ့ၡသးဖိထံၣ်ဆံးဝဲဒၣ်စီၤဒၤဝံး အက့ၢ်အဂီၤအမၤအသးသ့ၣ်တဖၣ်န့ၣ် မနုၤအဃိညါ, ဒီးတၢ်သ့ၣ်တဖၣ်အံၤအဖီခိၣ်န့ၣ် တနံၤအံၤစ့ၢ်ကီးန့ၣ်ဒီး ကဲထီၣ်တၢ်တာ်ဒၣ်လၢစီၤဒၤဝံးအဂီၢ်အနီၢ်ကစၢ်ဒၣ်ဝဲ. စီၤဒၤဝံးမ့တမ့ၢ်ပှၤတဂၤလၢအအိၣ်ဒီးယွၤအစုကဝဲၤလၢအသးလၢာ်ဘ့ၣ်ဘၣ်ပူၤန့ၣ်ဒီး တၢ်သ့ၣ်တဖၣ်အံၤကလဲၤခီဖျိအဂီၢ် ဒ်အမ့ၢ်ပှၤစူၢ်က့ၤနာ်က့ၤတၢ်တဂၤအသိး, ပှၤလၢအစူၢ်ဒိကနၣ်ကစၢ်ယွၤအကလုၢ်ကထါတဂၤအသိးန့ၣ်ဒီး, ကစၢ်ယွၤအကလုၢ်ကထါမ့ၢ်တမူလၢအဝဲဒၣ်အပူၤန့ၣ်ဒီး, တၢ်သ့ၣ်တဖၣ်အံၤအဖီခိၣ်န့ၣ် ဘၣ်သ့ၣ်သ့ၣ် တဆိကမိၣ်ဝဲဒၣ်လၢကမၤတၢ်သ့ၣ်တဖၣ် ကဃ့တၢ်ခွဲးတၢ်ယာ်လၢ အဝဲဒၣ် ကဒိးန့ၢ်ဘၣ်တၢ်ခွဲးတၢ်ယာ်လၢ ကဒုးသုးအဂီၢ် တမ့ၢ်လၢကဂုာ်ကျဲးစၢးလ့ၤတက့ၢ်လၢၤဘၣ်န့ၣ်လီၤ. တနံၤအံၤန့ၣ်စ့ၢ်ကီးန့ၣ်ဒီး ပအိၣ်မူ ဒီးပမၤတၢ် ဒီးပဘၢၣ်ကဝီၤလၢပကလဲၤသ့ၣ်တဖၣ်အဖီခိၣ်န့ၣ်ဒီး ပကအိၣ်စ့ၢ်ကီးဒီးပဒုၣ်ပဒါသ့ၣ်တဖၣ် ဒ်သိးဒီးစီၤကၤလံယါ, ပှၤလၢပဒုၣ်ပဒါလၢအနီၢ်ဒိၣ်န့ၢ်ပှၤ, အဂံၢ်အဘါဆူၣ်န့ၢ်ပှၤ, အစိအကမီၤဒိၣ်န့ၢ်ပှၤ အတၢ်လဲၤခီဖျိအါန့ၢ်ပှၤသ့ၣ်တဖၣ်ကထံၣ်ဆံးဆံးပှၤလီၤ. ပမ့ၢ်ဒၣ်ကယဲၢ် ပမ့မ့ၢ်ဒၣ်ကယဲၢ်ပှၤလၢအဒိၣ်ထီၣ်သီ မုၢ်လိၣ်ဘိခွါလိာ်ဘိဒၣ်သနာ်က့န့ၣ်ဒီး, ပမ့ၢ်အိၣ်ဒီးကစၢ်ယွၤအစုကဝဲၤ လၢအမ့ၢ်ကစၢ်ယွၤအကလုၢ်ကထါအံၤန့ၣ်ဒီး မ့ၢ်အိၣ်လၢပှဲၤလၢပသးလၢာ်ဘၣ်ဘၣ်အပူၤန့ၣ်ဒီး, ပလဲၤခီဖျိမၤနၢၤတၢ်ပတီၢ်အံၤ ကသ့ဝဲဒၣ်န့ၣ်လီၤ. အဃိန့ၣ်ဒီး အကတၢၢ်တမံၤ တမံၤတမံၤလၢ အမ့ၢ်ဝဲဒၣ်တၢ်မၤနၢၤလီၤ. တၢ်မၤနၢၤဒုး ပကထံၣ်န့ၢ်ဘၣ်သးက့ၤဝဲဒၣ် စီၤဒၤဝံးအနီၢ်ကစၢ်ဒၣ်ဝဲ တုၤမ့ၢ်အလဲၤခီဖျိတၢ်ပတီၢ်ခံပတီၢ်ဝံၤအလီၢ်ခံန့ၣ်ဒီး စီၤဒၤဝံးအနီၢ်ကစၢ်ဒၣ်ဝဲ ဒိးန့ၢ်ဘၣ်တၢ်ခွဲးတၢ်ယာ်လၢကဒုးသုးဒီးစီၤကၤလံယါလီၤ. အဃိန့ၣ်ဒီးလံာ် 1 ၡမူၤအ့လး အဆၢဒိၣ် 17 အဆၢဖိ 45 အပူၤန့ၣ် ပကထံၣ်န့ၢ်ဘၣ်သးက့ၤဝဲဒၣ် တၢ်မနုၤလဲၣ်န့ၣ်, စီၤကၤလံယါအနီၢ်ကစၢ်ဒၣ်ဝဲထံၣ်စီၤဒၤဝံးဒီးပာ်ဖျါတၢ် နဟဲဆူယအိၣ်ဒီး, စီၤဒၤဝံးစံးဘၣ်ပှၤဖလ့ၡသးဖိဖဲဒဲးန့ၣ် တၢ်ကတိၤဖိပာ်ဖျါဒီး, နဟဲဆူယအိၣ်ဒီးနးဒီးဘီဒီးကတီၤလီၤ. မ့မ့ၢ်ယဲဒၣ်အံၤ ယဟဲဆူနအိၣ်လၢတၢ်သုးမုၢ်ဂီၢ်မုၢ်ယွၤအမံၤလီၤ. တၢ်မၤနၢၤလၢစီၤဒၤဝံးမၤနၢၤ ဒုၣ်ဒါလၢအဒိၣ်န့ၢ်အီၤတဂၤအံၤအဖီခိၣ်န့ၣ်, တမ့ၢ်လၢအဝဲဒၣ်အနီၢ်ကစၢ်ဒၣ်ဝဲအတၢ်ဂံၢ်တၢ်ဘါအတၢ်ကူၣ်တၢ်ဆးဒၣ်ဝဲအဃိဘၣ်. အဃိန့ၣ်ဒီး လံာ်ထါစံးထီၣ်ပတြၢၤ 20 အဆၢဖိ 7 ပာ်ဖျါထီၣ်ဝဲဒ်အံၤလီၤ. ပှၤတနီၤနီၤန့ၣ် သန့ၤအသးလၢလ့ၣ်ကဟၣ်တဖၣ်အိၣ်ဝဲဒၣ်, ပှၤတနီၤနီၤန့ၣ် လၢကသ့ၣ်တဖၣ်လီၤ. မ့မ့ၢ်ပဝဲဒၣ်အံၤ ပကသ့ၣ်နီၣ်ထီၣ်က့ၤကစၢ်ယွၤပကစၢ်အမံၤလီၤ. တနံၤအံၤစီၤဒၤဝံးအတၢ်မၤနၢၤလၢအပာ်ဖျါဝဲသ့ၣ်တဖၣ်အံၤ ခဲလၢာ်ခဲဆ့လၢအလဲၤခီဖျိမၤနၢၤဘၣ်စီၤကၤလံယါအံၤအဖီခိၣ်န့ၣ် တမ့ၢ်တၢ်မၤနၢၤလၢညီညီကဒၣ်လၢပဆိကမိၣ်အီၤဒီးပနၢ်ဟူတ့ၢ်လံအီၤအဖီခိၣ်ဘၣ်. မ့မ့ၢ်တခီန့ၣ် ဘၣ်လဲၤခီဖျိကွၢ်ဆၢၣ်မဲာ်လၢနီၢ်ခိလၢသူၣ်လၢသး ခံမံခံကထြၢလိာ်လၢတၢ်လဲၤခီဖျိလၢအနးအဖှီၣ်အခၣ်သ့ၣ်တဖၣ်အဖီခိၣ်, ဒီးလၢအကျါန့ၣ် တၢ်လၢအဖျါအီၤ တၢ်လၢအမူဃုာ်ဒီးအီၤန့ၣ် မ့ၢ်ဒၣ် ကစၢ်ယွၤတဂၤလၢအိၣ်ဒီးအစိကမီၤအလၤကပီၤတဂၤအံၤ အိၣ်လၢအလီၢ်ခံ လိၤလိၤန့ၣ် ပကထံၣ်န့ၢ်ဘၣ်သးဝဲဒၣ်စ့ၢ်ကီးန့ၣ်လီၤ. တၢ်မၤနၢၤတမံၤအံၤလၢစီၤဒၤဝံးမၤနၢၤအံၤန့ၣ် တမ့ၢ်လၢစီၤဒၤဝံးတဂၤဒၣ်ဝဲအတၢ်မၤနၢၤဘၣ်. ခီဖျိလၢစီၤဒၤဝံးအတၢ်မၤနၢၤအဃိသတးန့ၣ်ဒီး အပှၤတကလုာ်အမဲာ်သၣ်တဆံးဘၣ်. ဖဲလၢပှၤဖလ့ၡသးဖိဟဲ ဒုးတၢ်ဒီး အဝဲသ့ၣ်အထံဖိကီၢ်ဖိသ့ၣ်တဖၣ်န့ၣ် အိၣ်ဒီးတၢ်ကတိၤလၢအဆူၣ် တၢ်ကတိၤလၢအထွံၣ်အဆံး, တုၤဒၣ်လဲာ်စီၤပၤ ဒီးသုးခိၣ်သုးနၢ်သ့ၣ်တဖၣ်န့ၣ် ကတြီဆၢမၤနၢၤအဂီၢ်န့ၣ် ယူာ်ဃီၤဝဲဒၣ် ပတဲ ခေါင်းမဖော်နိုင်တဲ့အဆင့် အဆၢကတီၢ်န့ၣ် စီၤဒၤဝံးအတၢ်လဲၤခီဖျိအတၢ်မၤနၢၤအံၤန့ၣ်ဒီး ကဲထီၣ်က့ၤဝဲဒၣ် ပှၤတကလုာ်အတၢ်မၤနၢၤ ထံကီၢ်တဘ့ၣ်အံၤအတၢ်မၤနၢၤန့ၣ် ပကထံၣ်သ့ၣ်ညါဘၣ်ဝဲစ့ၢ်ကီးန့ၣ်လီၤ. အဃိဒီး ဒီပုၢ်ဝဲၢ်လၢတၢ်အဲၣ်အီၤသုဧၢ, တနံၤအံၤ ပဝဲနၤယၤသ့ၣ်တဖၣ်စ့ၢ်ကီးန့ၣ်ဒီး ပမ့ၢ်ပှၤတကလုာ်အခၢၣ်စးလၢကစၢ်ယွၤဃုထၢတ့ၢ်လံပှၤလၢ ပလီၢ်ပကျဲပသန့ၤဒၣ်ပဝဲ ပှၤတဂၤဘၣ်တဂၤလၢ ပဘၢၣ်ကဝီၤဒၣ်ဝဲအပူၤစ့ၢ်ကီးန့ၣ်လီၤ. အဃိန့ၣ်ဒီး ပတၢ်ဖံးတၢ်မၤလၢအဘၣ်ထွဲထီၣ်ပှၤ တနံၤအံၤပတၢ်အိၣ်ကတဲာ်ကတီၤပသးလၢပတၢ်ဖံးတၢ်မၤအဂီၢ်မ့ၢ်ဂ့ၤ, တၢ်ဖံးတၢ်မၤလၢပမၤတ့ၢ်လံသ့ၣ်တဖၣ်အဖၢမုၢ်မ့ၢ်ဂ့ၤ, ပကဘၣ်လဲၤခီဖျိခါဆူမဲာ်ညါအဂီၢ်န့ၣ်, တၢ်လဲၤခီဖျိကိးထံၣ်ဒဲးန့ၣ်ဒီး, သးတမံၤလၢအိၣ်ဝဲဒၣ် သးအိၣ်ဒီးတၢ်မၤနၢၤစ့ၢ်ကီးန့ၣ်လီၤ. တၢ်မၤနၢၤဝဲအံၤကန့ၢ်ဝဲဒၣ် ဂ့ၤဂ့ၤဘၣ်ဘၣ်အဂီၢ်န့ၣ်ဒီး အလီၢ်အိၣ်ဝဲဒၣ်လၢပကဘၣ်ဒုးလဲၤခီဖျိအီၤ, တၢ်လဲၤခီဖျိလၢအကီအခဲအနးအဖှီၣ်သ့ၣ်တဖၣ်, တၢ်လဲၤခီဖျိ အနးအဖှီၣ်သ့ၣ်တဖၣ်အဝံၤန့ၣ်ဒီး တၢ်ကွၢ်ဆၢၣ်မဲာ်လၢအတၤတၢ်ဒီးပှၤလၢသူၣ်ဂ့ၢ်သးကျိၤသ့ၣ်တဖၣ် ပဘၣ်ဒုးလဲၤခီဖျိဂ့ၤဂ့ၤဘၣ်ဘၣ်, ဒီးတၢ်မၤနၢၤလၢပကဘၣ်ဒုးမၤနၢၤအီၤလၢကစၢ်ယွၤအဂံၢ်အဘါလၢလၢပှဲၤပှဲၤအဂီၢ်န့ၣ်, မ့ၢ်မုၢ်တနံၤအံၤပတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးကဒၢကဒၢ, လၢတနံၤအံၤ တၢ်ဟ့ၣ်ဂံၢ်ဘါလၢပှၤတကလုာ်အတၢ်မၤနၢၤအဖီခိၣ်အဂီၢ်စ့ၢ်ကီးန့ၣ်လီၤ. မ်ကစၢ်ယွၤဆိၣ်ဂ့ၤဘၣ်အကလုၢ်ကထါ, ဒီးဆိၣ်ဂ့ၤဘၣ်ပဝဲကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ.